နၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်မုၣ် တံၤသကိး ဖိဒိၣ်ကၢ်လံ, အဝဲဒၣ်တၢ်ကစီၣ်တခါအံၤန့ၣ် အဲၣ်ဒိးတဲနၢ်ဟူ, မ့ၢ်ယဆိကမိၣ်သးလၢပှၤကသ့ၣ်ညါတနီၤလံဧါသ့နီၤ, သနာ်က့သ့ၣ်ဂ့ၤ, အဟးဂီၤဝဲဒၣ်ကညီဖိအမံၤဖးဒိၣ်ညါနီၤ, တၢ်တခါအံၤ ယဆိကမိၣ်သးလၢတမ့ၢ် ကညီလၢဖီၣ်စုကဝဲၤဘၣ်, တမ့ၢ်သိၣ်ဒူဘၣ်, အခိၣ်တီန့ၣ်လၢမၢ်တံၤဆိ online ကွဲးလီၤဝဲဒၣ်ဖဲ 18 သီအံၤနီၤ, တဲဝဲဒၣ်ဖီၣ်ဝဲဒၣ် ကညီဖိ ခူအီၣ်ဟုၣ်ထူ လၢ International အ park လၢထီဖးဖူ လၢကၣ်ကနၣ်ဘူရံၤအတၢ်လီၢ်တၢ်ကျဲ ကနၣ်ယဲဒီးသးတမူယဲဘၣ် မ့ၢ်မ့ၢ်ဧါတမ့ၢ်ဧါ ကမ့ၢ်ဧါလၢတၢ်လၢထူယီၤဒီးပှၤလီၢ်ကီကိးဂၤဒဲး, ဖဲတၢ်ဂီၤပူၤဃီဒီးပထံၣ်ဝဲဒၣ်န့ၣ် သ့ၣ်ပှၢ်အပှၤသ့ၣ်တဖၣ်နီၤ, ဒီးသုးဝဲဒၣ် ဖီၣ်ဝဲဒၣ် တၢ်ကစီၣ်ပူၤဒီးကွဲးလီၤဝဲဒၣ်ဒီးတထံၣ်ထူဘၣ်နၤဧၢ ထံၣ်ဝဲတၢ်ပီးတၢ်လီလၢအခိၣ်အကၢ်ခိၣ်ကၢ်ဃၢၤသ့ၣ်တဖၣ်, ပကကွၢ်ပၠးကွၢ်နီၤ တဲဝဲဒၣ်ပှၤခဲလၢာ်ခဲဆ့န့ၣ်ခွံဂၤနီၤ သနာ်က့အဝဲဒၣ် သ့ၣ်ညါချုးတၢ်ဒီး ကၠီၣ်တဲၣ်ကိးဝဲ ဝဲတိထါန့ၣ် စံၣ်ဝံၤဝဲဒၣ် ပှၤဖီၣ်န့ၢ်ချုးက့ၤတဂၤလီၤနၤဧၢ, အဃိသတးန့ၣ် လဲၤကွၢ်လၢတၢ်ကစီၣ်ထံၣ်နီၤ 18 လါမ့ၤ 2025 နီၤ ပှၤအမံၤလၢ ဆူတံၤဒ့း ကမိၣ်ဆနုး အဝဲဒၣ်မ့ၢ်ဝဲဒၣ်သ့ၣ်ပှၢ်ဘၣ်ဃးလၢသ့ၣ်ပှၢ်ပှၤကိးဝဲ ผู้อำนวยการบริหารพื้นที่อนุรักษ์ที่สาม သ့ၣ်ပှၢ်လီၤ ပကတဲမးဒ်န့ၣ်နီၤ လၢ သဝီဘၣ်ပိာ် တၢ်လၢဘၣ်ပိာ်လၢကၣ်ကနၣ်ဘူရံၤတပၤန့ၣ် တၢ်လီၢ်အမံၤဒိၣ်သၣ်တုၤလၢဘၣ်ဃးလၢအိၣ်ဒီးထူလၢဟီၣ်ခိၣ်ဖီလာ် ပသ့ၣ်ညါတၢ်ကစီၣ်ဟးထီၣ်တလီၢ်လီၢ်လီၤ. ဒီးပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤနီၢ်ကီၢ်န့ၣ် ကဲထီၣ်သးလၢ 17 သီလံ နာ်က့တၢ်ကစီၣ်န့ၣ်ဟးထီၣ်တနံၤညါ ဒီးတဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်နီၤ ဒိးန့ၢ်ဘၣ်တၢ်ကလုၢ်လၢကီၢ်ဆၣ်အခိၣ်နီၤ လၢထီဖးဖူ တၢ်လၢ อำเภอทองผาภูมิ ဒီးတလဲၤဘၣ်နီတဘျီဘၣ် လဲၤတတုၤဘၣ် နာ်က့တၢ်လီၢ်တခါန့ၣ်ဒီး တၢ်ကစီၣ်ဟးထီၣ်ဝဲတလီၢ်လီၢ်လၢညါလၢ ပှၤလဲၤခူၣ်ထူ ဒီးဘၣ်တၢ်ပံးကွံာ်ဝဲဒၣ် ဒီးဘၣ်တၢ်လူၤဖီၣ်ဟ့ၣ်တၢ်ကမၣ်နီၤ ခါအံၤန့ၣ် စးထီၣ်ကဒီးဝဲတၢ်ကစီၣ်ကဲထီၣ်ကးသးနီၤ ဖဲမဟါတနံၤ သနာ်က့တနံၤညါအံၤ တၢ်ကစီၣ်ပာ်ဖျါထီၣ်ဝဲဒၣ် တဲဝဲဒၣ်ပှၤဟူးထီၣ်တၢ်န့ၣ် အဝဲပှၤရဲၣ်ပှၤကျဲၤတၢ်န့ၣ် ဆါခရံာ် ဆါခရံာ်တၢ် ဖံရူ အဝဲဒၣ်န့ၣ် မ့ၢ်ဝဲကီၢ်ဆၣ် ကီၢ်ဆၣ်ခိၣ်ဖဲတၢ်လီၢ်ထီဖးဖူန့ၣ်နီၤ, ဒီးပှၤကၢ်ဃၢၤန့ၣ်ကိးဝဲ ยุทธพงศ์ ศรีคำสุข အဝဲဒၣ်န့ၣ် မ့ၢ်ဝဲ International အ park အခိၣ်ဖဲထီဖးဖူစ့ၢ်ကီး ဖီၣ်လီၤအစု ဒီးပှၤဘၣ်မူဘၣ်ဒါသ့ၣ်တဖၣ်နီၤ လဲၤ ဒိးန့ၢ်ဘၣ်တၢ်ကစီၣ်နီၤ ဒီးလဲၤဖီၣ်ဝဲဒၣ် လဲၤကဟုကယာ်က့ၤဝဲတၢ်လီၢ်တၢ်ကျဲသ့ၣ်တဖၣ်နီၤ ကိးဝဲဒၣ်လၢ တၢ်လီၢ်န့ၣ် ကိးဝဲဒၣ် พื้นที่ป่าปิล็อกคี ปิล็อกคี အရပ်ကွက်န့ၣ် လွံၢ်နီၤ หมู่สี่ ตำบลปิล็อก อำเภอทองผาภูมิ จังหวัดกาญจนบุรี နီၤ အဝဲဒၣ်န့ၣ် တၢ်လီၢ်တခါအံၤဒုး ပဖးလၢအမံၤအသၣ်ဒီး ကညီအကျိာ်လဲၤလဲၤလီၤနၤဧၢ ကွဲးထီၣ်ခိက့ၤဝဲဒၣ်လၢကၠီၣ်တဲၣ်ကျိာ် ဝဲပျးဝဲကယီကယီထံၣ်မး အကတဲဝဲဒ်လဲၣ်နီၤ တဲဝဲဒၣ်တၢ် ဟူးထီၣ်ဂဲၤထီၣ်ဒီးဟံးတၢ်ဘံၣ်တၢ်ဘၢတဘျီညါအံၤနီၤ တဲဝဲဒၣ် လဲၤဝဲဒၣ်ဒီးသ့ၣ်ပှၢ်အပှၤက့ၤ ဒီးလၢပှၤပၢတၢ်ပြးတၢ်သ့ၣ်တဖၣ် ခီဖျိလၢကီၢ်ဆၣ်အခိၣ်ဟ့ၣ်လီၤတၢ်ကလုၢ် မၢအဝဲသ့ၣ်လဲၤစ့ကွံာ်တၢ်လီၢ်တၢ်ကျဲန့ၣ်လီၤ. ဒီးလၢအဝဲတၢ်လဲၤတဘျီညါအံၤန့ၣ် ကၠီၣ်တဲၣ်ကိးဝဲ ตรวจยึด နီၤ ဒီးသ့ဝဲဒၣ်တၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ် ဒီးဖီၣ်ဝဲပှၤလၢအမၤတၢ်ကမၣ်နီၤ ဒီးလၢအပူၤကွံာ်န့ၣ် အဝဲမၤဝဲဒၣ်ဒ်အံၤတဘျီခံဘျီလံ တဲဝဲဒၣ်နီၤ ဒီးသ့ဝဲဒၣ်တၢ်ထူးတၢ်တီၤတဘျီခံဘျီလံ ယတဖးလၢၤဘၣ် တၢ်ဂ့ၢ်တၢတၢဖီၣ်မတၤဒ်လဲၣ်န့ၣ် ယတတဲလၢၤဘၣ်တၢ်တခါန့ၣ် ပနၢ်ပၢၢ်အီၤသ့လီၤ. ဒီးတၢ်လီၢ်တၢ်ကျဲန့ၣ် 14 တၢ်နီၤ လၢပှၤခိၣ်ပှၤနၢ်ဖံဒူသဝီဖဲန့ၣ် တဲဘၣ်ကျၢၤဝဲဒၣ် ပှၤလၢအဟဲခူၣ်အီၣ်ဟုၣ်ဒီးထူန့ၣ်အိၣ်တဒူၣ်ဒံး တဲဝဲဒၣ် လါပူၤကွံာ်န့ၣ်နီၤ ဘၣ်တၢ်ရဲၣ်တၢ်ကျဲၤတၢ်ဂ့ၢ်တၢ်ကျိၤဒ် ဘၣ်ဆၣ်သနာ်က့နီၤ အိၣ်တဒူၣ်ဒံးတဲဝဲဒၣ်နီၤ သနာ်က့န့ၣ် ပကတဲဒ်လဲၣ်နီၤ အဝဲ ထူအလီၢ်တလီၢ်န့ၣ် ထူအိၣ်န့ၣ် ပှၤသ့ၣ်ညါဝဲတဲာ်တဲာ်လီၤ. အဃိသတးန့ၣ် ပှၤလဲၤဝဲန့ၣ် ပှၤလဲၤခူၣ်ဝဲန့ၣ် တၢ်ထူဒီးတၢ်လုၢ်ဒိၣ်ပှ့ၤဒိၣ်ဒီး လၢညါန့ၣ် ပှၤလူၤဖီၣ်ဝဲတဘျီ ဒီးခါအံၤတဘျီန့ၣ် ပှၤတနီၤနီၤဒီး တၢ်သူၣ်လီၤသးကွံကအိၣ်ဝဲသ့နီၤ တၢ်ပမၤတသ့အီၣ်တအိၣ် မ့ၢ်တၢ်လုၢ်အီၣ် ဖိဆၣ်မၤဟုၣ်ဧါ မ့ၢ်တၢ်လီၢ်ကီတၢ်ထူးတၢ်တီၤဒ်ပတဲတဘၣ်ဘၣ် သနာ်က့ဒီး ဘၣ်တၢ်ဖီၣ်ကဒီးအီၤ သနာ်က့ပှၤဖီၣ်ဝဲဒၣ်န့ၣ် န့ၢ်ဝဲဒၣ်တဂၤလီၤနီၤ တဲဝဲဒၣ်တၢ်မံၤဝဲဒၣ်လၢ นายชายแดน last name တအိၣ်ဘၣ် ชายแดน ဒ်ပကတဲမးစီၤကီၢ်ဆၢသ့နီၤ လၢကညီကျိာ်န့ၣ် လိၤလိၤန့ၣ် အနံၣ် 19 နံၣ်နီၤ မ့ၢ်ဝဲဒၣ်ကညီဖိဒီးဝဲဒၣ်အတၢ်ဂီၤတၢ်ဖီၣ်တအိၣ်ဘၣ် အဝဲအိၣ်ဝဲဒၣ်တၢ်လီၢ်တၢ်ကျဲန့ၣ်လၢ ဟီၣ်ကဝီၤထၣ်ခနူၣ် ဖးဖူ ဒီးကၣ်စနဘူရံနီၤ အဃိသတးန့ၣ် ပှၤလၢအမၤဘၣ်သကိးတၢ်ဒီးန့ၣ် ခွံဂၤန့ၣ် စံၣ်ပူၤဖျဲးဝဲအသး ပှၤဖီၣ်တချုးဘၣ် ဖီၣ်ချုးဝဲတဂၤန့ၣ်လီၤ. ဒီးပကွၢ်က့ၤလၢပှၤသ့ၣ်ပှၢ်အပှၤဒီး အဝဲအဖၢနီၤ ကီၢ်ဆၣ်အပှၤလၢလဲၤမၤသကိးတၢ်န့ၣ် တဲဝဲသ့တၢ်န့ၢ် 12 မံၤ တဲဝဲဒၣ်နီၤ သ့ဝဲဒၣ်အတၢ်ထူးတၢ်တီၤအတၢ်ပီးတၢ်လီန့ၢ် 12 မံၤ ဖးဒီးလီၤနံၤယဲၢ် ဒီပုၢ်ဝဲၢ်သ့ၣ်နီၤ တၢ်တၢတမံၤန့ၣ်တဲဝဲဒၣ် အဝဲဒၣ်တဲဝါ ဒ်သိးလၢပှၤထၢၣ်ဘုခ့ ပှၤထၢၣ်ဘုန့ၣ်အသိးဒီး အဝဲတိၢ်ထီၣ်ကွံာ်ဟီၣ်ခိၣ်ဝံၤ ဘၣ်လဲၤတၢၤကွံာ်ဝဲလၢ အဘၢမဲာ်ဘၢနါက့အသိးတဲဝဲဒၣ်နီၤ အဝဲဒၣ်န့ၣ် အတၢ်ဃၢၤဝဲဒၣ် 6 ကံလိ ဘျဲၣ်နီၤ ခံမံၤတမံၤန့ၣ် phone သၢဖျၢၣ်နီၤ သၢမံၤတမံၤန့ၣ် တဲဝဲဒၣ်တၢ်ဂီၤတၢ်ဂီၤတၢ်ဖီၣ်န့ၣ် ခံဘ့ၣ် ဘၣ်ဃးလၢပှၤလၢအလံာ်အလဲၢ်တအိၣ်ဘၣ်သ့ၣ်တဖၣ်, ပှၤလံာ်ပှၤလဲၢ်တအိၣ်ဘၣ်ဒီး ကဘၣ်မ့ၢ်ဝဲဒၣ် ပကတဲမး မၤလဲၣ်စူၤနၤသ့နီၤ, ဒီး တဲဝဲဒၣ် နီၣ်ဂံၢ်သၢန့ၣ် မုၢ်ကီၢ်န့ၣ် ဝဲလံာ်လဲၢ် ခီဖျိ စံၣ်ကၠီဝဲဒၣ်တချုးဘၣ် အထၢၣ်မီၢ်န့ၣ် ပကတဲမးကန့ၣ်နီၤ, လွံၢ်န့ၣ် ဃဲၤတဘ့ၣ်, ယဲၢ်န့ၣ် ဘၣ်ဃးလၢ အတၢ်ဂုာ်ထူ, ပကတဲမးလၢ ဖ့ဂုာ်မး, ဖ့ဂုာ်ထူန့ၣ်တဘ့ၣ်, ဂုာ်ဝံၤဟီၣ်ခိၣ်ကမူၣ်, ယဲၢ်န့ၣ် ဃုန့ၣ် ဝဲဒၣ်စုၣ်လၢစၢလီၤမံလၢပှၢ်ပူၤန့ၣ် တဲဝဲဒၣ်ခံဖျၢၣ်, အနွံန့ၣ် တဲ အဝဲဒၣ်တဲလၢပုၢ်လၢချၢဃံန့ၣ် ခံဖျၢၣ်, ခီဖျိထၢၣ်ဝံချၢဃံန့ၣ်လၢခါအံၤ ပှၤဆါဝဲဒီဒူၣ်လီၤနီၤ, ပှၤလဲၤလၢပှၢ်ပူၤသ့ၣ်တဖၣ်, ဃိးန့ၣ် အဝဲ မီတီပူၤတခိၣ် စဲးကဲးတခိၣ်န့ၣ် ဝဲ 110, နီၢ်ကီၢ်ဃီန့ၣ်ဒီး အလံာ်အလဲၢ်ဒုးပာ်လီၤဝဲခဲလၢာ်လီၤ, ယဆိကမိၣ်သးအရ့တဒိၣ်ဘၣ် ယတတဲဘၣ်တၢ်တခါအံၤနီၤ. စဲးကဲးတခိၣ်မး ပကတဲမးလိၤလိၤ, ဒီးမ့မ့ၢ်လၢပှၤ ဘၣ်တၢ်ကမၣ်တဂၤန့ၣ် အဝဲဒၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပှၤဟံးအတၢ်သရူးကမၣ်မူးမူးနီၢ်နီၢ်လီၤနီၤ, ဒ်သိးလၢတၢ်ကမၣ်န့ၣ်မ့ၢ်ဝဲဒၣ်ပာ်ဖှိၣ်ထီၣ်လီၤအသး သူၣ်ထီၣ်တၢ်မုၢ်ကျိၤဝဲၤကွာ်လၢတဘၣ်တၢ်သိၣ်တၢ်သီဘၣ် ဒီးဖဲးထီၣ်တၢ်မၤလီၤပှီၢ် ပတဲယၤလဲၣ် မၤဟးဂီၤက့ၤ မၤဟးဂီၤပှၢ်နီၤ, ဒီး အဝဲဒၣ် လဲၤနုာ်ဃီၤဝဲလၢပှၢ်ပူၤ ဒ်သိးလၢ သ့ၣ်ပှၢ်တၢ်ဘျၢဖဲနံၣ် 2484 နီၤ, အဝဲဒၣ်လဲၤပၢဝဲဒ်သိးအကစၢ်တၢ် ဒီးလဲၤမၤဝဲတၢ်ဘျုးတၢ်ဖှိၣ်လၢတၢ်လီၢ်ဖဲန့ၣ် လၢဟီၣ်ခိၣ်အဟီၣ်ကဝီၤဝဲဖဲန့ၣ်နီၤ, ဒုးကဲထီၣ်ဝဲ သ့ၣ်ပှၢ်အတၢ်ဟးဂူာ်ဟးဂီၤ ဒီးမ့ၢ်ဝဲဒၣ်သ့ၣ်ပှၢ်လၢပှၤပၢပှၤပြးဝဲအတၢ်လီၢ်နီၤ, ป่าสงวนแห่งชาติ ဒီးမ့ၢ်က့ၤ อุทยาน ဒီးမ့ၢ်က့ၤ international ဒီးမ့ၢ်က့ၤနီၤ, ပကတဲမၤဒ်န့ၣ် အနံၣ်အလါတတဲလၢၤဘၣ် ပကတဲလၢဖုၣ်နီၤ, ဒီး အဝဲဒၣ်လဲၤပ ပၢဝဲဒၣ်ဒ်သိးမးလၢအတၢ်ခွဲးတၢ်ယာ်အိၣ်တဲဝဲဒၣ်နီၤ, တၢ်ဝဲအံၤဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤလၢက့ၤလၢပှၢ် လၢ อุทยาน International အ park အတၢ်လီၢ်ဖဲန့ၣ်န့ၣ်လီၤ. ပမ့ၢ်ကွၢ်က့ၤလၢတၢ်ဘျၢန့ၣ်နီၤ တဲဝဲဒၣ် တၢ်ဘျၢန့ၣ်ဆူၣ်ဒိၣ်မး, အဃိန့ၣ် တၢ်လီၢ်တၢ်ကျဲဖဲန့ၣ်န့ၣ် ဘၣ်တၢ်ကဟုကယာ်ပၢအီၤကနၤလီၤနီၤ, ဘၣ်ဃးလၢဟီၣ်ခိၣ်မ့ၢ်ဂ့ၤ, လၢမ့ၢ်ဂ့ၤ, ဒီးဘျၢၣ်မ့ၢ်ဂ့ၤ, မဲာ်မ့ၢ်ဂ့ၤ, ဒီးတၢ်ထူးတၢ်တီၤလၢအအိၣ်လၢတၢ်ဖီလာ်မ့ၢ်ဂ့ၤ တဲဝဲဒၣ် ဒုးကဲထီၣ်ဝဲဒၣ်ကၠီၣ်တဲၣ်ကိးဝဲ ระบบนิเวศ ဟးဂီၤဒီးတၢ်လၢ nature တၢ်ဘၣ်တ့န့ၣ် ဘၣ်ထံးဘၣ်ဒိဝဲန့ၣ်လီၤ. ပကတဲလၢအဖုၣ်န့ၣ်မ့ၢ်ဝဲဒၣ်ဒ်န့ၣ်, အဃိသတးန့ၣ်နီၤ တၢ်ဘျၢတၢ်သိၣ်တၢ်သီန့ၣ် တြီဝဲခီဖျိတန့ၢ်ဘၣ်တၢ်ခွဲးတၢ်ယာ်လၢကလဲၤခူၣ်ထူဖဲန့ၣ်ဘၣ်. ပတဲလၢတၢ်တဲအလၢာ်န့ၣ် ခီဖျိလၢတၢ်သိၣ်တၢ်သီတပျဲဝဲဘၣ်. ခံမံၤတမံၤန့ၣ် ပကတဲမးလၢတၢ်တဲအလၢာ်ကဒီးန့ၣ် တၢ်န့ၢ်ဘၣ်တၢ်ခွဲးတၢ်ယာ်ဒီး တလၢာ်တၢ်ခိတၢ်သွဲလၢအဘၣ်ထံကီၢ်တၢ်ဘျၢလၢကီၢ်ကၠီၣ်တဲၣ်ဘၣ်. နလဲၤမၤယါန့ၣ်တသ့ဘၣ်. ဘၣ်မတၤဒ်လဲၣ်, ဟီၣ်ခိၣ်အဖီလာ်တၢ်လုၢ်ဒိၣ်ပှ့ၤဒိၣ်မ့ၢ်အိၣ်န့ၣ် နကဘၣ်လီၤတၢ်ခိတၢ်သွဲ ဒီးနကဘၣ်မၤတၢ်အၢၣ်လီၤဒီးပဒိၣ်, အဝဲဒၣ်န့ၣ် ကညီဖိဒီးအမံၤဟးဂီၤ တစဲးဖိ, တစဲးဖိမ့ၢ်ဘၣ်ဖးဒိၣ်နီၤ, ကဟူထီၣ်သါလီၤဝဲဒၣ်လၢထံကီၢ်တဘျုးဘ့ၣ် ပကတဲမးဒ်န့ၣ်နီၤ. ဒီးတဲဝဲဒၣ်တၢ်မၤအဝဲအံၤန့ၣ် မ့ၢ်ဝဲဒၣ်တၢ်မၤဟးဂီၤဝဲဒၣ် nature တၢ်ဘၣ်တ့လၢ ထံခံ, ထံနၢ်ကွၢ်ခံ ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲဒၣ်ကဟံးဝဲတၢ်ကမၣ်တုၤလီၤထီၣ်ဘး တုၤလီၤတီၤလီၤန့ၣ်လီၤ. အဝဲန့ၣ်တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်, နမ့ၢ်ကွၢ်လၢတၢ်ဂီၤဃီဒီး တၢ်လၢန့ၢ်ဝဲသ့ၣ်တဖၣ်ဒီး တကွဲးဝဲလၢထူဘၣ်နၤ ဒီပုၢ်ဝဲၢ်သ့ၣ်အံၤ ပာ်ဖျါထီၣ်ဝဲဒၣ်အံၤ ထူတအိၣ်ဘၣ်. အိၣ်ဒၣ်နီၣ်တၢၢ်နီၣ်ဖျးတဲသ့ၣ်တဖၣ်ဒီးထၢၣ်ဝံချၢသ့ၣ်တဖၣ်န့ၣ်လီၤ. ယဆိကမိၣ်လၢအခူၣ်ဝဲဒၣ်တတိထူဒံးဘၣ်, ဒီးပှၤချုးန့ၢ်ဆိန့ၣ်, မ့မ့ၢ်တန့ၢ်ဘၣ် န့ၢ်ဘၣ်ထူလံဒီးပှၤခွ့ဂၤန့ၣ် ကံၣ်ကၠီဝဲ, ခူသူၣ်ဝဲလံဧါ ပတဲတဘၣ်ဘၣ်တၢ်တခါန့ၣ်နီၤ. အဝဲန့ၣ်ကဘၣ်ဆှါယဲန့ၣ် တၢ်ကမၣ်ဒံးတဆှၢန့ၣ် အတၢ်ကမၣ်ဒိၣ်, သနာ်က့သ့ၣ်ဂ့ၤ နမ့ၢ်တမၤဘၣ်တၢ်ကမၣ်နီတဘျီဘၣ်န့ၣ်ဒီး အဝဲဒၣ်စံၣ်ညီၣ်ကွီၢ်ကစိးန့ၢ်နၤ တဝါ, နမ့ၢ်အၢၣ်လီၤအီလီၤတၢ်ကမၣ်, ဒီးတၢ်ကစီၣ်န့ၣ်တဲဝဲဒၣ်လူၤဖီၣ်ဒံးဝဲခွံဂၤန့ၣ်, ခွံဂၤန့ၣ် မ့ၢ်ကံၣ်ကၠီမတၤဒုလဲၣ်ဒီးတသ့ၣ်ညါဘၣ်, လၢတၢ်လီၢ်တၢ်ကျဲဖဲန့ၣ်, ဒီး ပၢၤကီၢ်လၢဖူထီလၢပံာ်လီၢ်န့ၣ်, အဝဲဒၣ်ဟ့ၣ်လီၤတၢ်ကလုၢ်ဒီးလူၤသမံသမိးဝဲပှၤလၢအဃ့ဖျိးသ့ၣ်တဖၣ်ခွံဂၤန့ၣ်, ဒ်သိးလၢကလူၤဖီၣ်က့ၤဝဲန့ၣ်, အဝဲဒၣ်န့ၣ် ပၢၤကီၢ်ခိၣ်ဆူၣ်တံၢ်ဒ့ၣ် စံးဝဲဒၣ်ဒ်န့ၣ်န့ၣ်လီၤ. ပကတဲမးဒ်န့ၣ် နီၢ်ကီၢ်ခီဒီး ယဆိကမိၣ်လၢလူၤဖီၣ်ဝဲတမ့ၢ်တၢ်လၢအညီဘၣ်, မ့ၢ်န့ၢ်ထူန့ၣ် စံၣ်မ့ၢ်ယံၤဝံၤလီၤ ဒီပုၢ်ဝဲၢ်သ့ၣ်, ခဲကီဟီၣ်စးဟီၣ်ဒဲး န့ၢ်ထူလံဒီးနၤ, ပှၤဖီၣ်နၤန့ၢ်ဒီးနအိၣ်ဒီးလၢထီပူၤဒုတပ့ၢ်ဘၣ်. အဝဲဒၣ်န့ၣ်ဒီး တၢ်ကဲထီၣ်သးအံၤန့ၣ် တၢ်ဖီၣ်တၢ်ယာ်အဆၢကတီၢ်နီၤ, တၢ်လီၢ်တၢ်ကျဲဖဲန့ၣ်လၢတၢ်ဒုးတၢ်ယၤကဲထီၣ်က့ၤနီၤ, ပှၤအါဒံအါဂၤ တၢ်လုၢ်အီၣ်ဟံၣ်ဖိဃီဖိမ့ၢ်တၢ်လၢအလိၣ်ဒိၣ်စ့ၢ်ကီးဒီး တၢ်သူၣ်လီသးကွံ အဝဲဒၣ်တၢ်လၢဟီၣ်ခိၣ်လာ်လၢအဘၣ်ဃးလၢထူဒုးတၢ်လုၢ်ဒိၣ်ပှ့ၤဒိၣ်လီၤ. ပှၤလီၢ်ကီၢ်ကိးဂၤဒဲးလီၤ. အဃိသတးန့ၣ် ပကတဲမးလၢ ဖီၣ်ဝဲန့ၢ်တဂၤ, တဂၤန့ၣ် တန့ၢ်တၢ်အုၣ်သးကီၤသးနီတမံၤဘၣ်, န့ၢ်ဝဲတဲ ဒီးဃဲၤတဘ့ၣ် ဒီး ထၢၣ်ဝံချၢသ့ၣ်တဖၣ် အပူၤကါဃၢၤတအိၣ်နီတမံၤဘၣ်. အဃိသတးန့ၣ်ဒုး မ့မ့ၢ်တမီၢ်န့ၣ်ဒုး လၢပမ့ၢ်ကွၢ်က့ၤလၢထံကီၢ်အတၢ်ဘျၢပူၤဒုး အဝဲဒၣ်အလဲၤနုာ်လီၤမၤတၢ်ဝဲန့ၣ် ကမၣ်ဝဲဒၣ်ထံကီၢ်တၢ်သိၣ်တၢ်သီ, သနာ်က့ မၤဟးဂီၤဝဲဒၣ် အတၢ်အိၣ်သးဖဲန့ၣ်မး ပကတဲမးကန့ၣ် အဝဲန့ၣ်ဆှၢတၢ်ဘၣ်တ့ဖဲန့ၣ် ခီဖျိလၢခူၣ်ဟီၣ်ခိၣ် ဘၣ်ဆၣ် တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်လာ်ဖဲကီၢ်ကၠီၣ်တဲၣ်ပူၤအံၤ တၢ်တထံၣ်န့ၢ်အတၢ်ကမၣ်နီတမံၤဘၣ်. အဝဲန့ၣ်တၢ်ကမၣ်ဒီးကလီၤဆီဝဲတစဲးဖိ ပကတဲမးဒ်န့ၣ်, ဒီးပနၢ်ဟူတၢ်ကစီၣ်ယဲဒီးပသးသမူက့ဘၣ်နီၤ, ယုၢ်ဝဲမံၤလၢကရံၣ်, ဆါကရံၣ်, အဃိသတးန့ၣ် မ့ၢ်ဝဲဒၣ်ကညီဖိနီၤ, ပဆိကမိၣ်သးလၢဒုး အတဘၣ်ဃးဒီး ကီၢ်သူလ့ၤဘၣ်, ဒီးတဘၣ်ဃးဒီး သိၣ်ဒူသ့ၣ်တဖၣ် တမၤတၢ်ဒ်န့ၣ်စ့ၢ်ကီးဘၣ်. ပှၤဒ်န့ၣ်တဖုန့ၣ် ဟးဃုတၢ်ထူးတၢ်တီၤလၢဟီၣ်ခိၣ်လာ်န့ၣ် အအိၣ်ဒၣ်ဝဲလီၤ. အိၣ်တၢ်လီၢ်ကိးတီၤဒဲးလီၤ. တနီၤနီၤခူၣ်လီခီ, တနီၤနီၤခူၣ်တၢ်ထူးတၢ်တီၤ, အအိၣ်တၢ်လီၢ်တကုၢ်ဆးဒးလီၤ. ပှၤမ့ၢ်တတၢၢ်ဘၣ်ဒီး ကိညါဝဲအံၤန့ၣ် ပှၤတၢၢ်ကဒီးဒီး အဝံၣ်တၢ်ဝဲဖဲန့ၣ်နီၤ, အဝဲဒၣ် ပကိးမးဖိဒိၣ်ခွါ ชายแดน စီၤကီၢ်ဆၢတဂၤဒီး ဘၣ်တူၢ်ဝဲတၢ်ကမၣ်လၢဃိာ်ပူၤန့ၣ် ပတဲမးလၢအဖုၣ်န့ၣ်နီၤ. အဃိသတးန့ၣ်ဒီး မ့ၢ်သ့ၣ်ညါသ့ၣ်ခိးယဲဒီပုၢ်ဝဲၢ်လၢ ကၣ်စနဘူရံသ့ၣ်တဖၣ်န့ၣ် လၢထီဖးဖူနီၤ, မ့ၢ်ကွၢ်ဝဲယတၢ်ကစီၣ်တခါဒီး comment ကွၢ်က့မ့ၢ် တၢ်ဂ့ၢ်တခါအံၤမ့ၢ်မ့ၢ်နီၢ်ကီၢ်က့ဧါ, အလဲၤခူၣ်ဟုၣ်ထူတပှၢ်တၢၢ်က့ဧါ, ပှၤဖီၣ်ချုးအီၤန့ၣ် လၢတၢ်လီၢ်ဖဲလဲၣ်ဒီးကဲထီၣ်သးဖးယံာ်လံဧါ မ့ၢ်ပှၤကဲထီၣ်သးခီဧါဒီး ဃ့ဝံသးစူၤဒီပုၢ်ဝဲၢ်လၢ ကၣ်စနဘူရံ လၢအကွၢ်ဘၣ်ယတၢ်ကစီၣ်ဒီးတၢ်ပဲာ်ထံနီၤဖး က comment စၢၤ ကဒုးနၢ်ပၢၢ်စၢၤပှၤက့ ဒ်သိးလၢပကသ့ၣ်ညါ ဒီးပကစံးပၠးက့ၤခါဆူညါ အဝဲဒၣ်အံၤတဲပီတၢ်ကစီၣ်ခံခဲလၢာ်ခဲဆ့လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.